အပှၤ, အပှၤ 35, အပှၤ 39, အပှၤ 37, အပှၤ 38, အပှၤ 39, အပှၤ 30, သၢမၢဆဲးလီၤ, သၢမၢဆဲးလီၤ, သၢမၢ, လွံၢ်မၢ, လွံၢ်မၢဒီးတပီၤဒီး 40 နီၤ, လွံၢ်မၢတပီၤဒီး 40 ဒ်ဆိသးတၢ်ကန့ၣ် န့ၣ်စဲးဘ့တခိၣ်နီၤ, စဲးဘ့တခိၣ်န့ၣ် ယခံမၢယဲၢ်ပီၤနီၤ, ခံမၢယဲၢ်ပီၤဒၣ်ကိးပှ့ၤကိးဒံးဖဲန့ၣ် တဘၣ်ခံဘၣ်ဒံးနီၤ. ထဲန့ၣ်က့ၤနီၤ, ထဲန့ၣ်က့ၤဘျီဒ်, စဲးဘ့မ့ၢ်လီၤဒီးဘၣ်ဟ့ၣ်လီၤဒီဘူလီၤနီၤကွၢ်, တဘူ, မ့ၢ်လီၤဒီးကးတိပှ့ၤ, ကးတိပှ့ၤဒီးစဲးဘ့ပှ့ၤလီၤဒီးကၠီဝဲယၤနီၤ. တဲနထးခိၣ်ညိဖျဲး, ထးခိၣ်ညိ ယကဖိမုၣ်ဒဲး ထးခိၣ်ညိဟးဘၣ်ဒိနီၤ, ဒိနီၤမး, ဆဲးသး ဆဲးသး. မၤကွၢ်လၢ phone သၢ, ကွၢ်လၢယၤဝဲ, ဖိဒၣ်ထၢန့ၣ်လံ ကျဲလီၤဝဲတဘ့ၣ်တဘ့ၣ်တဘ့ၣ်ဝဲလံ. န phone သၢ နတရီမူရှဲလီၤလၢနစူၤ.